ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် လါ January ထီၣ်ဝဲဒၣ် 22 သီလံနီၤ, 2022 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးမဟါကတနံၤန့ၣ်နီၤ ယဟဲထီၣ် live ဝဲဒၣ်တၢ်ကစီၣ်တတုၤဘၣ်နီၤ, အဝဲန့ၣ် လီၤဘှံးလီၤတီၤနီၤ, သူၣ်လီၤဘှံးသးလီၤဘှံးနီၤ, အဃိသတးန့ၣ်နီၤ မဟါကတနံၤတဟဲထီၣ် live ဘၣ်, အဃိသတးန့ၣ် တနံၤညါအံၤန့ၣ် ကပာ်ဖျါထီၣ်န့ၢ်က့ၤသုတၢ်ကစီၣ်သ့ၣ်တဖၣ်န့ၣ်လီၤနီၤ. ဒီးတၢ်ကစီၣ်အဆိကတၢၢ်လၢနီၤ ယကပာ်ဖျါတနံၤညါအံၤန့ၣ်နီၤ ဘၣ်ဃးဝဲဒၣ်နီၤ EAO နီၤ ကလုာ်ဒူၣ်စိတၢ်စုကဝဲၤသၢဖုတဝဲပာ်ဖှိၣ်သကိးထီၣ်သး ဒီးဃ့ထီၣ်ဝဲဒၣ်နီၤ non-fly zone နီၤ, ဒီးဘၣ်ဃးဝဲဒၣ်လၢနီၤ non-fly zone ဝဲအံၤန့ၣ် KNU ဒီးဝဲဃ့ထီၣ်ဝဲဒၣ်လၢ UN တဘျီဝံၤလံနီၤ, ဘၣ်ဆၣ်ဒီးနီၤ ခဲအံၤန့ၣ်နီၤ သၢဖုပာ်ဖှိၣ်ဒီးဃ့ထီၣ်ဝဲဒၣ်နီၤ, အဃိသတးန့ၣ် ပကဒိကနၣ်စ့ၢ်ကီးနီၤ, ပကဒိကနၣ်စ့ၢ်ကီး ဘၣ်မနုၤဃိလဲၣ် ပထံၣ်ဘၣ်ဒၣ်လၢကီၢ်ပယီၤဝဲအံၤန့ၣ်နီၤ ပယီၤသုးမီၤစိရိၤအတၢ်ကွံာ်လီၤဝဲဒၣ်မ့ၣ်ပိၢ်နီၤ, တၢ်သူဝဲဒၣ်ကဘီယူၤ ခးလီၤတၢ်လၢကဘီယူၤပူၤန့ၣ်နီၤ, ဘၣ်ဒိဘၣ်ထံးပှၤအါကတၢၢ်န့ၣ်မ့ၢ်ဝဲဒၣ်နီၤ ကမျၢၢ်ဒူသဝီဖိသ့ၣ်တဖၣ်လီၤနီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢနီၤ အဝဲသ့ၣ်အတၢ်သူဝဲဒၣ်ကဘီယူၤဝဲအံၤန့ၣ်နီၤ EAO သၢဖုဒၣ်ဝဲန့ၣ်နီၤ ပာ်ဖှိၣ်ဒီးဃ့ထီၣ်ဝဲဒၣ်နီၤ လါ January အသီ 20 ကညီဒီကလုာ်စၢဖှိၣ်ကရၢ KNU နီၤ, ကရံၣ်နံၣ်လဲၤထီၣ်လဲၤထီပၣ်တံၣ် KNPP ဒီး ဆ့ဒီကလုာ် ဒီကလုာ်လၢအမ့ၢ်ဝဲဒၣ် CNF သ့ၣ်တဖၣ်နီၤ, အဝဲသ့ၣ်နီၤ ကွဲးဝဲဒၣ်လၢကလၤဝါဒီးပယီၤကျိာ်နီၤ ထုးထီၣ်ဝဲဒၣ်နီၤ တၢ်ဘိးဘၣ်သ့ၣ်ညါတဘ့ၣ်နီၤ, ဒ်သိး ASEAN ဒီးထံဂုၤကီၢ်ဂၤသ့ၣ်တဖၣ်နီၤ ကသ့ၣ်ညါထွဲဒီးကွဲးထုးထီၣ်ဝဲဒၣ်ဆူထံဂုၤကီၢ်ဂၤသ့ၣ်တဖၣ်နီၤ, ဒီးဘၣ်ဃးလၢတၢ်ဘိးဘၣ်သ့ၣ်ညါဝဲအံၤန့ၣ်နီၤ KNU နီၤ ထံရူၢ်ကီၢ်သဲးပှၤဘၣ်မူဘၣ်ဒါနီၤ အဝဲန့ၣ် ပဒိၣ်စီၤတီနံဒၣ်ဝဲ လၢအသီ 20 ဒီး December ဖဲန့ၣ်န့ၣ်နီၤ အဝဲသ့ၣ်တဖၣ်နီၤ ဃ့ထီၣ်ဝဲဒၣ် no fly zone ဒၣ်ဝဲနီၤ, ဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ ဝံၤအလီၢ်ခံနီၤ ခံသီသၢသီဝဲန့ၣ်နီၤ ပယီၤသုးဟဲဝဲဒၣ်လၢကဘီယူၤနီၤ, လၢတၢ်န့ၣ်အဃိန့ၣ်နီၤ ခဲအံၤန့ၣ် ဆ့ ကညီ ကရံၣ်နံၣ်သၢဖုဒၣ်ဝဲနီၤ ပာ်ဖှိၣ်ဝဲဒၣ် ဒီးထုးထီၣ်ဝဲဒၣ်လံာ်ဘိးဘၣ်သ့ၣ်ညါဝဲအံၤနီၤ, ဒီးတမ့ၢ်ထဲလၢပှၤသၢဖုဝဲအံၤန့ၣ် တူၢ်ဘၣ်ဝဲဒၣ် ပယီၤသုးမီၤစိရိၤအတၢ်ခးလီၤတၢ်လၢကဘီယူၤဘၣ်. နမ့ၢ်ကွၢ်ဝဲဒၣ်လၢကီၢ်ပယီၤပူၤန့ၣ်နီၤ စကဲၣ်နီၤ ဒီးကညီကီၢ်စဲၣ် ကရံၣ်နံၣ်ကီၢ်စဲၣ် မကွ့နီၤ တၢ်လီၢ်တဘျုးတီၤန့ၣ်နီၤ ဘၣ်တူၢ်ဘၣ်ဝဲဒၣ် ပယီၤသုးအတၢ်ခးလီၤတၢ်လၢကဘီယူၤဒ်န့ၣ်လီၤနီၤ. ဒီး ပယီၤသုးအတၢ်ခးလီၤတၢ်လၢကဘီယူၤန့ၣ်နီၤ တၢ်ဘၣ်ယိၣ်ဝဲအံၤန့ၣ်နီၤ အိၣ်ဝဲဒၣ်လၢကီၢ်ပယီၤဒီဘ့ၣ်ညါဃၣ်ဃၣ်နီၤ, ပှၤကမျၢၢ်သ့ၣ်တဖၣ်န့ၣ် ထံၣ်ဘၣ်တၢ်ကီတၢ်ခဲနီၤ ဖးဒိၣ်ခီဖျိဝဲဒၣ်လၢနီၤ အဝဲသ့ၣ်ဘၣ်ဃ့ၢ်ထီၣ်ဝဲဒၣ်အလီၢ်အကျဲလံ, ဒီးအဘူးကတၢၢ်ဒၣ်ဝဲန့ၣ်နီၤ အဝဲသ့ၣ်ဃ့ၢ်ထီၣ်လၢအလီၢ်အကျဲလံဒၣ်လဲာ်န့ၣ် ပယီၤသုးမီၤစိရိၤဒၣ်ဝဲန့ၣ် လဲၤခးလီၤအဝဲသ့ၣ်လၢအလဲၤအိၣ်ကဒုဝဲဒၣ်အလီၢ်န့ၣ်နီၤ, လၢအပူၤကွံာ်တနွံအပူၤန့ၣ်နီၤ တၢ်ကစီၣ်ပာ်ဖျါထီၣ်လၢကရံၣ်နံၣ်ဖဲန့ၣ်နီၤ ပှၤဒီပုၢ်ဝဲၢ်မုၣ်ခံဂၤဒီးသးပှၢ်တဂၤလၢာ်ဝဲန့ၣ်နီၤ ပယီၤသုးလဲၤခးလီၤတၢ်လၢပှၤဃ့ၢ်အိၣ်ကဒုသ့ၣ်တဖၣ်အဒဲအလီၢ်အဃိန့ၣ်နီၤ သံဝဲဒၣ်သၢဂၤနီၤ, ဒီး CNF နီၤ လၢအကဲဝဲဒၣ် ချင်းဒီကလုာ်ပှၤ အဝဲန့ၣ် အိၣ်ဒီးတၢ်ခွဲးတၢ်ယာ်လၢစံးကတိၤတၢ် လၢအမ့ၢ်ဒၣ် စလဲထဲနံၣ်နီၤ, ပယီၤသုးသ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်နီၤ လ့ၣ်တၢ်နီၤ စံးတၢ်န့ၣ် ကလံၤကျိၤနီၤ ကဘီယူၤသ့ၣ်တဖၣ်နီၤ ဖဲအသးဒၣ်ဝဲ, မ့ၢ်ဝံၤန့ၣ်နီၤ ပညိၣ်ဝဲဒၣ်ပှၤကမျၢၢ်သ့ၣ်တဖၣ်ဒီးခးလီၤဝဲတၢ်န့ၣ်နီၤ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အိၣ်ဝဲဒၣ်ဒိၣ်ထီၣ်ဒိၣ်ထီၣ်, လၢတၢ်န့ၣ်အဃိ EAO သၢဖုဒၣ်ဝဲန့ၣ်နီၤ ပာ်ဖှိၣ်သကိးဒီးထုးထီၣ်ဝဲဒၣ်လံာ်ဘိးဘၣ်ရၤလီၤန့ၣ်လီၤ. ဒီးအခဲအံၤပယီၤသုးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ လၢထံလီၢ်ကီၢ်ပူၤဒၣ်ဝဲန့ၣ်နီၤ ပထံၣ်ဘၣ်ဝဲဒၣ် အဝဲသ့ၣ်သူဝဲဒၣ်ကဘီယူၤသ့ၣ်တဖၣ်အါထီၣ်, ဒီးလၢခါဆူညါအဂီၢ်န့ၣ် မ့ၢ်ဒၣ်တၢ်လီၤဘၣ်ယိၣ်ဖးဒိၣ်ညါ, အဝဲသ့ၣ်မ့ၢ်စဲးခးဝဲဒၣ်တၢ်ဒ်န့ၣ် မ့ၢ်သူဝဲဒၣ်ကဘီယူၤန့ၣ်နီၤ ကီၢ်ပယီၤဒီဘ့ၣ်ဒၣ်ဝဲကမျၢၢ်အဂီၢ်ဒၣ်ဝဲန့ၣ်နီၤ တၢ်ဘၣ်ယိၣ်ဘၣ်ဘှီအိၣ်ဝဲဒၣ်ဖးဒိၣ်, ဘၣ်ဃးတၢ်ဂ့ၢ်ဝဲအံၤန့ၣ်နီၤ UN ဒၣ်ဝဲန့ၣ်နီၤ ဒီးထံဂုၤကီၢ်ဂၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်အိၣ်ဒီးအမူဒါဒီးကြၢးသ့ၣ်ညါဝဲဒၣ်နီၤ EAO သၢဖုဒၣ်ဝဲနီၤ အဝဲသ့ၣ်တဖၣ်န့ၣ်နီၤ ဘိးကွဲးထီၣ်ဝဲဒၣ်လံာ်ဘိးဘၣ်သ့ၣ်ညါအံၤ ပညိၣ်ဝဲဒၣ်လၢ UN နီၤ အဝဲန့ၣ် ကီၢ်ပယီၤခၢၣ်စးလၢအမ့ၢ်ဒၣ် Mister Noeleen Heyzer နီၤ ဒ်သိးကပာ်သူၣ်ပာ်သးဝဲဒၣ်နီၤ ဒီး Mister Noeleen Heyzer ဒၣ်ဝဲလၢလါ January 13 သီနီၤ, ပယီၤသုးမီၤစိရိၤတဝဲဟံးန့ၢ်တၢ်စုကမီၤတဝဲ, ဒီးလၢခံန့ၣ်နီၤ ဘၣ်ဃးဝဲဒၣ်လၢတၢ်ထံၣ်လိာ်သးလၢ ASEAN ထံကီၢ်တဝဲန့ၣ်နီၤ, အဝဲကတိၤသကိးဘၣ်ဃးဝဲဒၣ်တၢ်ဂ့ၢ်ဝဲအံၤနီၤ, EAO သၢဖုနီၤ, အဝဲတၢ်ထုးထီၣ်ဝဲအံၤန့ၣ် မ့ၢ်ဝဲဒၣ်ကီၢ်ပယီၤထံဖိကီၢ်ဖိအဂီၢ်နီၤ, ကီၢ်ပယီၤထံဖိကီၢ်ဖိသ့ၣ်တဖၣ်တၢ်ဘံၣ်တၢ်ဘၢအဂီၢ်နီၤ, ဒီးပယီၤသုးဖိသ့ၣ်တဖၣ်အံၤန့ၣ်နီၤ, ထံဖိကီၢ်ဖိသ့ၣ်တဖၣ်တၢ်ထီဒါက့ၤဝဲဒၣ်အဝဲသ့ၣ်တဖၣ်န့ၣ်နီၤ, အဝဲသ့ၣ်တူၢ်ဝဲဒၣ်တန့ၢ်ဘၣ်လၢတၢ်န့ၣ်အဃိန့ၣ်နီၤ, လူၤမၤအၢမၤနးဝဲဒၣ်ထံဖိကီၢ်ဖိသ့ၣ်တဖၣ်လၢဒူသဝီမ့ၢ်ဂ့ၤ, ပှၤလၢအဟးဃ့ၢ်ဝဲဒၣ်နီၤ လၢ IDP နီၤ, တၢ်လီၢ်မ့ၢ်ဂ့ၤနီၤ, စခန်းနီၤ, ဆေးရုံ သ့ၣ်တဖၣ်မ့ၢ်ဂ့ၤန့ၣ်နီၤ, ဘၣ်တၢ်ဃ့ထီၣ်စ့ၢ်ကီးဝဲဒၣ်လၢထံဂုၤကီၢ်ဂၤတဝဲနီၤ, ကပာ်ပနီၣ်ဝဲဒၣ်နီၤ, ဒ်သိးပယီၤသုးတဝဲန့ၣ်နီၤ, အသုတဟဲမၤဝဲဒၣ်ပှၤကမျၢၢ်လၢအဃ့ၢ်ထီၣ်သ့ၣ်တဖၣ်လၢအဃ့ၢ်အိၣ်ကဒုဝဲဒၣ်အလီၢ်အကျဲဘၣ်န့ၣ်နီၤ, အဝဲသ့ၣ်ဃ့ထုးထီၣ်ဝဲဒၣ်နီၤ. ဒီးလၢပယီၤသုးတဝဲန့ၣ်နီၤ, အဝဲသ့ၣ်ခးလီၤတၢ်လၢကဘီယူၤဒ်အံၤန့ၣ်နီၤ, တၢ်ဘၣ်ဒိဘၣ်ထံးအိၣ်အါမးနီၤ, လၢပယီၤသုးဟံးန့ၢ်ဆူၣ်တၢ်စိကမီၤဝံၤအလီၢ်ခံ 2021 လါမၤရှးအလၢာ်နီၤ, December အသီ 20 နီၤ, ဒီးအဝဲန့ၣ် 9 လါဃၣ်ဃၣ်အတီၢ်ပူၤန့ၣ်နီၤ, ကချင်နီၤ, ယိၤဒိၣ် ချင်း ကရင်နီနီၤ, ကညီနီၤ, ပဲခူး စစ်ကိုင်းတိုင်း မကွေးတိုင်း တၢ်လီၢ်ဖဲန့ၣ်ဃိးခါန့ၣ်နီၤ, ပယီၤသုးန့ၣ်နီၤ, အခးလီၤတၢ်လၢကဘီယူၤန့ၣ်နီၤ, ခဲလၢာ်ခဲဆ့န့ၣ်နီၤ, အနံၤအသီန့ၣ်နီၤ, 60 ဃၣ်ဃၣ်ညါလၢအဝဲသ့ၣ်သူဝဲဒၣ်ကဘီယူၤနီၤ, တမ့ၢ်ဝဲဒၣ်လၢ အခးလီၤတၢ်ဒီနံၤဘၣ်ဆၣ်နီၤ, အဝဲန့ၣ် အဘျီ 60 ထဲန့ၣ်န့ၣ်နီၤ, ပတဲဒၣ်သ့နီၤ, ဒီးအဝဲသ့ၣ်ဟဲခးလီၤတၢ်နီၤ, ကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်သူဝဲဒၣ်ကဘီယူၤန့ၣ် အဘျီ 100 ဃၣ်ဘျဲၣ်ညါနီၤ, လၢ 2022 လါ January 17 သီန့ၣ် ကရ့ၣ်နံၣ်ကီၢ်စဲၣ် ဖၠူၣ်စိၣ် မြို့နယ် နီၤ, ဖၠူၣ်စိၣ်ဝ့ၢ်အလီၢ်ခံဖဲန့ၣ်နီၤ, ပှၤကမျၢၢ်ဃ့ၢ်အိၣ်ကဒုဝဲဒၣ်တၢ်လီၢ်န့ၣ် ပယီၤသုးကွံာ်လီၤစ့ၢ်ကီးဝဲဒၣ်မ့ၣ်ပိၢ်ဖဲန့ၣ် ပှၤသးနံၣ် 7 နံၣ်တဂၤနီၤ, သံဝဲဒၣ်နီၤ, ဒီးအဝဲန့ၣ် အသးပှၢ်န့ၣ်ခံဂၤနီၤ, ပာ်ဃုာ်ဝဲဒၣ်နီၤ. ဒီးပယီၤသုးအတၢ်ဒုးဝဲဒၣ်ပှၤကမျၢၢ်နီၤ, ပညိၣ်ဝဲဒၣ်ပှၤကမျၢၢ်လၢနီၤ, ကဘီယူၤဝဲအံၤန့ၣ်နီၤ, အဘျီတဖၣ်အဘျီန့ၣ်နီၤ, ထံဒိၣ်ကီၢ်လဲၢ်သ့ၣ်တဖၣ်မ့ၢ်ဂ့ၤ, UN သ့ၣ်တဖၣ်မ့ၢ်ဂ့ၤန့ၣ်နီၤ, ကြၢးပာ်သူၣ်ပာ်သးဝဲဒၣ်နီၤ. ဒီးလၢကီၢ်ပယီၤန့ၣ် ပယီၤသုးသ့ၣ်တဖၣ်န့ၣ် ဟံးန့ၢ်ဆူၣ်တၢ်စိကမီၤဝံၤအလီၢ်ခံန့ၣ်နီၤ, အဝဲသ့ၣ်န့ၣ်နီၤ, မၤအၢမၤနးဝဲဒၣ်ပှၤလၢအထီဒါအီၤမ့ၢ်ဂ့ၤ, ပှၤကမျၢၢ်လၢအနုာ်လီၤဝဲဒၣ်နီၤ, protest သ့ၣ်တဖၣ်မ့ၢ်ဂ့ၤနီၤ, ခဲအံၤန့ၣ်နီၤ, ကီၢ်ပယီၤဒၣ်ဝဲန့ၣ် ပှၤလၢအဘၣ်ဃ့ၢ်မှံဟးဖျိးန့ၣ် အိၣ်ဝဲဒၣ် 150,000 နီၤ, လၢကရ့ၣ်နံၣ်ကီၢ်စဲၣ်တဘ့ၣ်လီၤန့ၣ် 150,000 နီၤ, လၢဆ့ကီၢ်စဲၣ်န့ၣ် 5,000 ဒီး အဝဲန့ၣ် 7,000 နီၤ, လၢကညီကီၢ်စဲၣ်န့ၣ်နီၤ, အတၢ်ကတၢၢ်န့ၣ်နီၤ, 5,000 ဃၣ်ဃၣ်ညါနီၤ, အဝဲန့ၣ် EAO သ့ၣ်တဖၣ်ပာ်ဖျါထီၣ်ဝဲဒၣ်. ဒ်န့ၣ်အသိးလၢ စစ်ကိုင်းတိုင်း ဖဲန့ၣ်န့ၣ်နီၤ, တၢ်ဒုးတၢ်ယၤအဃိန့ၣ် ပှၤကမျၢၢ် 6,000 ဃၣ်ဃၣ်ညါန့ၣ်နီၤ, ဘၣ်ဃ့ၢ်မှံဟးဖျိးဝဲဒၣ်နီၤ, အဝဲန့ၣ် OCHA နီၤ, အဝဲန့ၣ် UN အရူအဝဲၤဒၢလၢ မၤစၢၤဒၣ်ကီၢ်ပယီၤပူၤ တၢ်ပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ်နီၤ, ဘိးဘၣ်သ့ၣ်ညါဝဲဒၣ် ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ်လီၤ. သ့ၣ်ညါဝဲဒၣ်နီၤ, ကီၢ်ပယီၤဝဲအံၤန့ၣ်နီၤ, လၢပယီၤသုးမီၤစိရိၤသ့ၣ်တဖၣ်အဃိန့ၣ်နီၤ, ပှၤကမျၢၢ်တဝဲန့ၣ်နီၤ, ဘၣ်ဒိဘၣ်ထံးဒီးဘၣ်ဃ့ၢ်မှံဟးဖျိးဝဲဒၣ်အိၣ်ဝဲဒၣ်အါမးန့ၣ်လီၤ. ဒီးခဲအံၤန့ၣ် ယကစးပာ်ဖျါထီၣ်ဝဲဒၣ်လၢနီၤ, ကရ့ၣ်နံၣ်ကီၢ်စဲၣ်ပူၤတၢ်မၤအသးသ့ၣ်တဖၣ်နီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ, ကရ့ၣ်နံၣ်ကီၢ်စဲၣ်နီၤ, လၢဒံမီစိၣ်ဝ့ၢ်ဖဲန့ၣ်န့ၣ်နီၤ, ဘၣ်တၢ်မၤန့ၢ်ဝဲဒၣ်နီၤ, အဝဲန့ၣ်တၢ်မူၤတၢ်ဘှီးကသံၣ်မူၤဘှီးန့ၣ်နီၤ, အဖျၢၣ်န့ၣ်နီၤ, 654 ဖျၢၣ်နီၤ, လၢလါ January 21 သီအနံၤ, ဒီးအဝဲန့ၣ် DMO PDF နီၤ, စံးတၢ်န့ၣ် ဒံမီစိၣ် PDF သ့ၣ်တဖၣ်န့ၣ်နီၤ, ဒွဲၣ်အူမၤဟးဂီၤဝဲဒၣ်လၢအံၤနီၤ, အကဲဝဲဒၣ်ယၤဘါသ့ၣ်တဖၣ်နီၤ, ဒီး ပှၤလၢအဟဲဒုးသ့ၣ်ညါအဝဲသ့ၣ်မ့ၢ်ဂ့ၤ ဟ့ၣ်တၢ်ကစီၣ်မ့ၢ်ဂ့ၤနီၤ, အါတက့ၢ်မ့ၢ်ဒၣ်ပှၤကမျၢၢ်သ့ၣ်တဖၣ်နီၤ, တၢ်ဒုးတၢ်ယၤကဲထီၣ်ဒ်အံၤအဆၢကတီၢ်န့ၣ်နီၤ, ပှၤအိၣ်ဝဲဒၣ်တနီၤလၢဟံးန့ၢ်တၢ်ခွဲးတၢ်ယာ်ထါဝဲဒၣ်နီၤ, ကသံၣ်မူၤဘှီးသ့ၣ်တဖၣ်နီၤ, ဆူပှၤသးစၢ်သ့ၣ်တဖၣ်အံၤနီၤ, အဃိသတးန့ၣ်နီၤ, ဘၣ်တၢ်ဃုမၤန့ၢ်ဝဲဒၣ်နီၤ, ပှၤလၢအထါဝဲဒၣ်ကသံၣ်မူၤဘှီး, ကသံၣ်မူၤဘှီးသ့ၣ်တဖၣ်အံၤန့ၣ်နီၤ, တၢ်မၤန့ၢ်ဝဲဒၣ်ဒီးနီၤ, ဘၣ်တၢ်မၤဟးဂီၤဝဲဒၣ်န့ၣ်လီၤ. ဒီးဆူညါတခါန့ၣ်နီၤ, လၢကရ့ၣ်နံၣ်ကီၢ်စဲၣ်နီၤ, အပူၤတၢ်ကစီၣ်စ့ၢ်ကီးနီၤ, ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ လွဲၢ်ကီၢ်တဝဲနီၤ, January 14 သီတုၤဝဲဒၣ်လၢ 21 သီအနံၤန့ၣ်နီၤ, လၢ ကျိဘၣ်ပှၤအဃိန့ၣ်နီၤ ပှၤသံဝဲဒၣ် ပှၤကမျၢၢ်န့ၣ် အိၣ်ဝဲဒၣ် 11 ဂၤညါနီၤ. အဝဲန့ၣ်ပှၤလၢအ volunteer ဝဲဒၣ်သ့ၣ်တဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်နီၤ လၢကျိဘၣ်ပှၤအဃိန့ၣ် ပှၤသံဝဲဒၣ်အိၣ် 11 ဂၤညါနီၤ. ခဲခဲအံၤန့ၣ်နီၤ အဝဲသ့ၣ်ခူၣ်လီၤဝဲဒၣ်ပှၤဂၤ 10 နီၤ. ဒီးလၢလွဲၢ်ကီၢ်အဝ့ၢ်တဝဲနီၤ January 14 သီနီၤ မင်္ဂလာရပ်ကွက်နီၤ တစ့အူနီၤ January 15 သီ မိုင်းလုံးရပ်ကွက်နီၤ ဖဲန့ၣ်န့ၣ်ခံဂၤမ့ၢ်နီၤ. စံးတၢ်န့ၣ်လၢလါ January 14 သီန့ၣ် ပှၤသံဝဲဒၣ်တဂၤနီၤ လၢပယီၤသုးမီၤစိရိၤခးနါစိၤကျိအဃိန့ၣ် လၢမင်္ဂလာရပ်ကွက်ဖဲန့ၣ် January 15 သီန့ၣ် မိုင်းလုံးရပ်ကွက်ဖဲန့ၣ် သံဝဲဒၣ်ခံဂၤ, January 18 သီန့ၣ်နီၤ ဒေါတမရပ်ကွက်ဖဲန့ၣ် သံဝဲဒၣ်တဂၤ, January အသီ 20 န့ၣ်နီၤ နၢဘီဝးရပ်ကွက်ဖဲန့ၣ် သံဝဲဒၣ်တဂၤ, ဒီးအူခိၣ်ဒီး မိုင်းလုံးရပ်ကွက်ဖဲန့ၣ် သၢဂၤနီၤ. January 21 သီန့ၣ် ဒီးအူခိၣ်ရပ်ကွက်ဖဲန့ၣ် ခံဂၤစ့ၢ်ကီးနီၤ. အဝဲန့ၣ် ပှၤလၢအသံကၠိၣ်သ့ၣ်တဖၣ်န့ၣ်နီၤ ပှၤမၤစၢၤတၢ်အဖွဲ့သ့ၣ်တဖၣ်အဝဲသ့ၣ်န့ၣ်နီၤ ထၢဖှိၣ်ဝးဖှိၣ်ဒီးခူၣ်လီၤဝးဘၢဝဲဒၣ်နီၤ. လၢကရံၣ်နံၣ်ကီၢ်စဲၣ်ဝဲအံၤန့ၣ်နီၤ 2022 နံၣ်အပူၤနီၤ January လါအပူၤဒၣ်ဝဲန့ၣ်နီၤ ကန္တာရဝတီ တၢ်ကစီၣ်ဒၣ်ဝဲနီၤ အဝဲသ့ၣ် ပာ်ဖှိၣ်ပာ်ကီၤဝဲဒၣ် ထၢဖှိၣ်ဝးဖှိၣ်ဝဲဒၣ် စရီပတီၢ်လၢပှၤကမျၢၢ်လၢအသံဝဲဒၣ်နီၤ လၢ 2022 အပူၤလီၤနီၤ အိၣ်ဝဲဒၣ် 24 ဂၤညါနီၤ. အဝဲန့ၣ်လၢတၢ်ဒုးတၢ်ယၤမ့ၢ်ဂ့ၤ ပယီၤသုးခးဝဲဒၣ်ကျိဖးဒိၣ်သ့ၣ်တဖၣ်မ့ၢ်ဂ့ၤ ကျိဖိသ့ၣ်တဖၣ်မ့ၢ်ဂ့ၤ လီၤဘၣ်ဝဲဒၣ်လၢပှၤကမျၢၢ်ဒီး ပှၤကမျၢၢ်သ့ၣ်တဖၣ်န့ၣ်နီၤ သံဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢပာ်ဖျါထီၣ်န့ၢ်သုန့ၣ်လီၤ. ဒီးဆူညါတခါန့ၣ်နီၤ ဒီးကီၢ်ပယီၤပူၤဒၣ်ဝဲန့ၣ်နီၤ တၢ်မၤသးဒ်န့ၣ်နီၤ ပှၤကမျၢၢ်လၢအအဲၣ်ဒိးဃ့ၢ်ထီၣ်မ့ၢ်ဂ့ၤနီၤ ပှၤကမျၢၢ်လၢတၢ်ဖံးတၢ်မၤတအိၣ်ဒီးလဲၤဃ့ၢ်ဝဲဒၣ်လၢ အဝဲန့ၣ် ယိၤကီၢ်မ့ၢ်အိၣ်ဝဲဒၣ်ဖးအါညါနီၤ. ဒီးလၢလါ January 2022 ထီၣ်အပူၤနီၤ သၢနွံအတီၢ်ပူၤဒၣ်ဝဲန့ၣ်နီၤ လၢယိၤပှၤဘၣ်မူဘၣ်ဒါတဖၣ်န့ၣ် ဖီၣ်န့ၢ်ဝဲဒၣ်ပှၤကီၢ်ပယီၤန့ၣ်နီၤ 2300 ဃၣ်ဃၣ်ညါနီၤ လၢအလဲၤနုာ်ဝဲဒၣ်လၢ အဝဲန့ၣ် ယိၤကီၢ်ပူၤလၢအတဖိးသဲစးဘၣ်နီၤ. လၢလါ January အသီ 21 သီဃီလီၤန့ၣ် ဖီၣ်န့ၢ်ဝဲဒၣ်အဂၤန့ၣ် 280 ဘျဲၣ်နီၤ. ဒီးလၢလါ January သၢလါ sorry သၢနွံအပူၤနီၤ ဖီၣ်န့ၢ်ဝဲဒၣ်န့ၣ်နီၤ 2300 ဃၣ်ဃၣ်ညါနီၤ. ပှၤသ့ၣ်တဖၣ်န့ၣ် အလံာ်လဲၢ်သ့ၣ်မတၤသ့ၣ်တအိၣ်ဘၣ်နီၤ အလဲၤခီဝဲဒၣ်ကီၢ်ဆၢ လဲၤနုာ်လီၤဝဲဒၣ်နီၤ လၢကလဲၤဖံးလဲၤမၤတၢ်အပူၤနီၤ. အဃိန့ၣ်နီၤ လၢတနံၤညါအံၤ 2022 January သၢလါအတီၢ်ပူၤန့ၣ်နီၤ ပှၤလဲၤနုာ်သ့ၣ်တဖၣ်န့ၣ်နီၤ ဖီၣ်န့ၢ်ဝဲဒၣ်အီၤန့ၣ် 2000 ဘျဲၣ်ညါန့ၣ်လီၤ. ပှၤလဲၤနုာ်လၢယိၤကီၢ်ဆၢသ့ၣ်တဖၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်နီၤ တၢ်ကစီၣ်တၢတပတီၢ်လၢအဲၣ်ဒိးဟ့ၣ်ခီဟ့ၣ်နီၤသု, ဒီးကလဲၤဝဲဒၣ်တၢ်ကစီၣ်ဆူညါတပတီၢ်န့ၣ်နီၤ ဘၣ်ဃးဝဲဒၣ်လၢ company ဖးဒိၣ်လၢအမ့ၢ်ဝဲဒၣ်နီၤ gas အဝဲန့ၣ် လောင်စာ company ဒၣ်ဝဲဟးထီၣ်ဝဲဒၣ်လၢကီၢ်ပယီၤပူၤအဂ့ၢ် ဒီးတၢ်ဝဲန့ၣ်မ့ၢ်ဝဲဒၣ်တၢ်ရ့ဒိၣ်ဘၣ်မနုၤအဃိလဲၣ် ပယီၤသုးမီၤစိရိၤန့ၣ် မၤန့ၢ်ဝဲဒၣ်ကျိၣ်စ့နီၤ တၢ်ခိတၢ်သွဲသ့ၣ်တဖၣ်လၢ company သ့ၣ်တဖၣ်အံၤလၢအ billion သ့ၣ်တဖၣ်နီၤ ဒီးအဝဲသ့ၣ်မၤမနုၤလဲၣ် ပှ့ၤဒၣ်တၢ်စုကဝဲၤမ့ၢ်နီၤ. အဃိန့ၣ်နီၤ ဆူညါတခါန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်ဝဲန့ၣ် Can you send all the guns that you show off to our guns? ကျိန့ၣ်နဆှၢဒ်န့ၣ်တန့ၢ်ဘၣ် လၢတၢ်န့ၣ်အဃိပှၤဆှၢစ့နီၤ နၢ်ဟူဧါနီၤ ပှၤဆှၢကန့ၣ်မ့ၢ်န့ၢ်ဒ်ပှၤဆှၢလီၤလၢအမဲရကၤဒ် ကအိၣ်လၢအခိၣ်လၢအကလးညါလံနီၤ. ကျိသ့ၣ်တဖၣ်လၢအဝဲန့ၣ် တနံၤညါအံၤပှၤတၢ်လီၤနီၤ တမ့ၢ်တၢ်ဘၣ် ယတပှ့ၤဒံးဘၣ်နီၤ. နာ်က့သ့ၣ် ကျိဆှၢန့ၣ် နမ့ၢ်သးလီပှ့ၤန့ၣ် ပှ့ၤန့ၢ်လီၤနီၤ အမဲရကၤဝဲအံၤန့ၣ်နီၤ. အဝဲန့ၣ် AR နီၤ တခိၣ်န့ၣ် ကအိၣ်ဝဲဒၣ်စ့ dollar န့ၣ် ခံမၢထဲန့ၣ်နီၤ ကျိဖုၣ်နာ်က့သ့ၣ်နီၤ အဝဲန့ၣ် အချံသ့ၣ်မတၤသ့ၣ် နပှ့ၤအ့စ့လီၤနီၤ. အဃိသတးန့ၣ် ယဆိကမိၣ်လၢယကထီၣ်ဝဲလဲၣ် ယကခးလိသးမ့ၢ်နီၤ. အဃိသတးန့ၣ် စၢကွၢ်ဝဲသး စၢကွၢ်ဝဲသးနီၤ ပှၤတဲဒၣ်လၢယမ့ၢ်ဟဲက့ၤလၢယိၤကီၢ်န့ၣ် ပှၤခိးလီၤယၤလၢကျိနီၤ ခိးလီၤတထံၣ် ယကက့ၤလီၤလၢကျိတထံၣ်နီၤ. တဲလိာ်ကွဲးဒၣ်လီၤနီၤ ပတအဲၣ်တၢ်စုဆူၣ်ခီၣ်တကးဘၣ်နီၤ တမ့ၢ်လၢပကအဲၣ်ဒိး သူတၢ်စုဆူၣ်ခီၣ်တကးမၤသံမၤဝီလိာ်သးဘၣ်နီၤ. ပှၤတနီၤနီၤလၢပတဲအဂ့ၢ်လၢအဘၣ်ဒီး တုၤဝဲမ့ၢ်တကဲဘၣ်ဆၢဒ်န့ၣ် ပမၤတဘၣ်ဘၣ်နီၤ. အဝဲန့ၣ် ပတၢ်ပညိၣ်ဟီဒ်န့ၣ် ပအဲၣ်ဒိးလၢမုၢ်တနံၤန့ၣ် ပကက့ၤလီၤဘၣ်လၢ ထံလီၢ်ကီၢ်ပူၤမ့ၢ်လၢ ကီၢ်ဆၢမ့ၢ်ကမၤစၢၤဘၣ်ပှၤကလုာ်နီၤ ယသူၣ်အိၣ်သးအိၣ်လၢ အဝဲန့ၣ် တၢ်ကူၣ်ဘၣ်ကူၣ်သ့တပၤနီၤ အဲၣ်ဒိးက့ၤလီၤသိၣ်လိတၢ်မ့ၢ်ဂ့ၤနီၤ ယ plan န့ၣ် ယကမၤလၢအမဲရကၤနီၤ တုၤလၢယဆူဃာ်က့မ့ၢ်န့ၣ် ယကက့ၤအိၣ်လၢဒဲကဝီၤသ့ၣ် ယကသိၣ်လိတၢ်တုၤလၢယသးပှၢ် အဝဲန့ၣ်ယတၢ် plan နီၤ က့ၤအိၣ်လၢကီၢ်ပယီၤသ့ၣ်နီၤ တၢ်ခံသၢဒီးထွံၣ်မ့ၢ်အီၤလဲၣ်ဒီးအဖှဲးသ့ၣ် ပြူထီၣ်တံၢ်န့ၣ် ဟးတသ့က့ၤတသ့ဒီး ပာ်ဃုာ်ဝဲဒၣ်ဒီး COVID-19 သ့ၣ်ခဲလၢာ်ခဲဆ့ ကျိမ့ၢ်အါထဲလဲၣ်နာ်က့သ့ၣ် အသးတဟီၣ်န့ၣ် တဂ့ၤထဲသိးပှၤဘၣ်နီၤ, အသးတဟီၣ်န့ၣ် တဂ့ၤထဲသိးဝဲဒၣ်နီၤ, အဝဲန့ၣ်ပှၤကမျၢၢ် no fly zone, if Burma military fly over no fly zone, their planes need to shoot down. Okay. တၢ်သံကွၢ်ဖျါအခူအမဲရူဒီး why you WSALE regime. Okay နီၤ, ပကလဲၤဝဲဒၣ်လၢတၢ်ကစီၣ်ဆူညါတခါနီၤ, အိၣ်ခိးဒိကနၣ်ဝဲဒၣ် ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe လၢ Daily Karen News Channel ဖီလာ်နီၤ, တၢ်ဘျုး.